တနီၣ်ဖျ့လီၤဒ် အဒိးမ့ၢ်ဒိး အဒိးဝဲလၢ အဒိးဝဲလၢအခိၣ် ခိၣ်သၣ်ဃံဘၣ်ဒိန့ၣ် ရှဲရမ့ၢ်ဖိနီၣ်မ့ၢ်ဒိနၤ, ရှဲရမ့ၢ်ဖိနီၣ်မ့ၢ်ဒိ, သရၣ်မုၣ်ဖိ, သရၣ်မုၣ်ဖိနီၢ်ညါလံ, နီၢ်ညါကိၣ်, သရၣ်မုၣ်နီၢ်ညါလံဧါ, ထီၣ်ဘၣ်လၢညါ, မ့မ့ၢ်လၢညါသိးဒီးအဝဲမၤထီၣ်ဘံဖံသ့မး, ညါသိးဒီးအမၤထီၣ်, ဖိခွါဖိဆံး လ့, သရၣ်မုၣ်နီၢ်မဲာ်ကးမ့ၢ်ဝဲနီၤ သရၣ်မုၣ်နီၢ်ညါလံ, ခိၣ်သၣ်ဃံဘၣ်ဒိန့ၣ်, သရၣ်မုၣ်ရၣ်မုၣ်လဲၣ်ပၠးလ့ယၤ, လဲၣ်ရၣ်, ကဲ, နမံၤမၤတဂၤလဲၣ်, ယသံကွၢ်နမံၤမၤတဂၤလဲၣ်, ဖိဆံးဆံးအၢန့ၣ်, နမ့ၢ်ဒိၣ်ထီၣ်န့ၣ် နတၢ်မၤမနုၤလဲၣ်, မၤလၢကၠိဘါယွၤန့ၣ် တၢ်မၤနၢလဲၣ်, မၤညီသးဝံၣ်တၢ်, နသးဝံၣ်ပၠးစးဝါယၤတၢ်သးဝံၣ်တယုၢ်မး, သးဝံၣ်, ပဝဲဖိသၣ်ဆံးသ့ၣ်တဖၣ်, ပမ့ၢ်ပှၤ OK, တၢ်ဘျုးနီၤ, bye bye ထံ, ဒီးဒိၣ်ဒိၣ်, ဒိၣ်ဒိၣ်ဒီးအဖိဒိၣ်မုၣ်, မိၢ်ကၠိ မိၢ်ကၠိ မိၢ်ကၠိ.